နံၤလၢအဂ့ၤနီၤ ဒီပုၢ်ဝဲၢ်ဂီၤမီၢ်တကိး ကညီဖိကိးဒံကိးဂၤဒဲး စးထီၣ်လၢ မိၢ်ပၢ်ဖံဖုခိၣ်နၢ် ဒီးသရၣ်သမါ ကိးဒံကိးဂၤဒဲး နီၢ်ကီၢ်န့ၣ် တနံၤညါယအိၣ်ဒီးတၢ်ကစီၣ်သၢခါနာ်က့ အဝဲတခါယဆိကမိၣ်သးလၢတမ့ၢ်တၢ်မ့ၢ်တၢ်တီဘၣ် တၢ်ကစီၣ်ဒုးပှၤလီၤဝဲဒၣ်ဒုးအမျိုးအမး ဘၣ်ဆၣ်နာ်က့ ယကတဲတၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ်တၢ်မ့ၢ်တၢ်တီန့ၣ်လီၤ. ဒီး တနံၤညါခီ 25 သီတနံၤနီၤ အဝဲဒၣ်ကီၢ်ခိၣ်ပကိးမးလၢ นายกรัฐมนตรี နီၤ คุณแพทองธาร ชินวัตร အဝဲဒၣ်န့ၣ် ဟ့ၣ်လီၤပှၤကျိၣ်ပှၤစ့တချုးလၢဟ့ၣ်လီၤဒံးဘၣ်န့ၣ် အဝဲဒၣ်ကတိၤလီၤတၢ် ပတဲမးလၢကတိၤလီၤတၢ်ဒီး တဘျီဃီဃီန့ၣ် စ့န့ၣ် ယဆိကမိၣ်သးလၢကနုာ်လီၤလံခါအံၤ အဝဲဒၣ် ပှၤလၢကစၢၢ်ခိၣ်ကလိကျါန့ၢ်ဝဲဒီဒူၣ်လံနီၤ အဃိသတးန့ၣ် တၢ်စံးတၢ်ကတိၤန့ၣ် တဲဝဲဒၣ်သးနၢ်သပှၢ်တၢၢ်လၢကမၤဂ့ၤထီၣ်က့ၤတၢ်အိၣ်သးလၢဟံၣ်ပူၤဃီပူၤနီၤ လၢတဂၤလၢအဒူၣ်ဖိထၢဖိဒၣ်ဝဲနီၤ ဒီးကသူဝဲတၢ်ဂ့ၢ်တၢ်ကျိၤဒ်လဲၣ်န့ၣ် သးနၢ်သပှၢ်တၢၢ်လၢကဲဘျုးကဲဖှိၣ်ဝဲဒၣ်န့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ် အဝဲကီၢ်ခိၣ်အတၢ်စံးတၢ်ကတိၤ ပကတဲမးနီၤ ဒီးစံးကဒီးဝဲဒၣ်ဒ်အံၤနီၤ တဲဝဲဒၣ် ပှၤလၢပဆှၢဃီၤန့ၢ်အစ့သ့ၣ်တဖၣ်န့ၣ်နီၤ ပကွၢ်က့ၤလၢ book bank အပူၤန့ၣ် အစ့န့ၣ် အိၣ်စှၤကီၢ်ဘးလီၤ စှၤကီၢ်ဆံလီၤလၢအပီၤလီၤ. အဃိသတးန့ၣ် ပှၤတဖုလၢပဟ့ၣ်မၤစၢၤအီၤန့ၣ် ပနၢ်သပှၢ်တၢၢ်လၢ မ့ၢ်ပှၤတဖုလၢအလိၣ်ဘၣ်တၢ်မၤစၢၤနီၢ်ကီၢ်န့ၣ်လီၤ. ဒီးမ့ၢ်ဝဲကကၠီဒီနီၤ တဲဝဲဒၣ် หนี้ครัวเรือนสูง အခီပညီ ဒ့ၣ်ဖိကမၣ်ဖိလၢဟံၣ်ဖိဃီဖိတဒူၣ်ဒီးတဒူၣ်န့ၣ် အါဒိၣ်မး အဃိသတးန့ၣ် ပှၤစ့ပာ်ကီၤဝဲဒၣ်လၢ bank အပူၤန့ၣ် တအိၣ်ဝဲဘၣ် အိၣ်လၢမ့ၢ်န့ၢ်စ့ဒီးဘၣ်သူအီၤလီၤ အကျိၤအကျဲန့ၣ် အါဒိၣ်မးန့ၣ်လီၤ. ဒီးတဲဝဲဒၣ်ဒ်အံၤနီၤ အိၣ်ဒံးဝဲဒၣ် ပှၤလၢ ပဆှၢန့ၢ်အီၤစ့တန့ၢ်ဘၣ် အနုာ်လီၤတန့ၢ်ဘၣ် သ့ၣ်ညါဘၣ်တၢ်ပတဲလံ အဝဲပှၤတဲဝဲလံနီၤ အဝဲပဒိၣ်ဒီးတဲဝဲစ့ၢ်ကီးလၢကဘၣ်လဲၤသူၣ်ထီၣ်ဝဲ PromptPay နီၤ PromptPay ကၠီတဲကိးဝဲ ต้องไปผูก PromptPay ဘၣ်ဃးလၢပာ်လိၣ်ဝံကးနါသ့ၣ်တဖၣ်န့ၣ် အတၢ်တန့ၢ်ဘၣ်နၤဧၢ န့ၢ်တလၢာ်ဘၣ် အိၣ်ဒံးဝဲဒၣ်အဂၤ 900,000 လၢ ထၢလီၤန့ၢ်အစ့လၢ book bank ပူၤတန့ၢ်ဘၣ် လၢ ธนาคาร ပူၤန့ၣ်နီၤ လၢအကဒိးန့ၢ်ဝဲန့ၣ်တန့ၢ်ဘၣ် ဘၣ်ဆၣ်သနာ်က့နီၤ န့ၢ်ဝဲဒၣ်အဂၤ 310,000 ပကတဲမး 310,000 နီၤ အိၣ်တီၢ်ဒံးလၢပှၤလိၣ်ဝံကးနါဝဲ handicap တဒူၣ်နီၤ ပတဲမး handicap န့ၣ် ကၠီတဲသူတၢ်ကတိၤကိးဝဲ 90,000 คน ยังไม่ผ่าน နီၤ အတဖျိဘၣ် ဆွံလီၤဝဲတန့ၢ်ဘၣ် အဃိသတးန့ၣ် နီၤ ဃ့ကညးဝဲလၢပှၤဒူပှၤသဝီဖိ ပှၤလိၣ်ဝံကးနါသ့ၣ်တဖၣ်အံၤ အဘူးအတံၢ် မ့ၢ်ဂ့ၤ အနီၢ်ကစၢ်မ့ၢ်ဂ့ၤ ကလဲၤမၤဘၣ်ဘျီးဘၣ်ဒါက့ၤဝဲဒၣ်အ PromptPay ဒ်သိးလၢ ပဒိၣ်န့ၣ် ဆှၢလီၤန့ၢ်နၤစ့လၢ book bank ပူၤကန့ၢ်အဂီၢ်န့ၣ်လီၤ. အဝဲမ့ၢ်တၢ်ကစီၣ်လၢအဂ့ၤမး ပှၤန့ၢ်ဒုးဒီဒူၣ်လံ ဝဲနုာ်ဃီၤလၢပှၤစ့တၢးပူၤ ပှၤလ့ၢ်ပူၤလဲၢ်ပူၤလၢဘၣ်ဃးလၢ bank အပူၤန့ၣ် ပှၤလၢအိၣ်ဒီး PromptPay လီၤတံၢ်လီၤဆဲးဒူၣ်န့ၣ် ဘၣ်ကီလၢာ်လံ. မ့ၢ်ဝဲဒၣ်ဒ်သိးပှၤဒုးပှၤတဟ့ၣ်ပှၤဘၣ် ပှၤတဟ့ၣ်ပှၤဘၣ်နာ်က့တလိၣ်ဘၣ် ပှၤမ့ၢ်န့ၢ်လၢပှၤကိးဝဲဒၣ် กลุ่มเปราะบาง တဒူၣ်န့ၣ် တၢ်န့ၢ်တလၢာ်ဘၣ်. အဃိသတးန့ၣ် ဒီပုၢ်ဒီဝဲၢ်လၢမ့ၢ်ကွၢ်ယတၢ်ကစီၣ်သ့ၣ်တဖၣ်နီၤ ပှၤလၢအလိၣ်ဝံကးနါ handicap အစုတဂ့ၤ ခီၣ်တဂ့ၤ အမဲာ်ချံတဂ့ၤ คนพิการ သ့ၣ်တဖၣ်န့ၣ်နီၤ မ်အကလဲၤ เช็ค ဘၣ်က့ၤဝဲဒၣ် အလံာ်အလဲၢ်လၢ ธนาคาร နီၤ မၤဘၣ်ဘျီးဘၣ်ဒါက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်တက့ၢ်နီၤ. အဝဲဒၣ်မ့ၢ် အဝဲပဒိၣ်အတၢ်ကတိၤလီၤ ကီၢ်ခိၣ်စ့ၢ်ကီးအတၢ်ကတိၤလီၤ လၢ အဲၣ်ဒိးဟ့ၣ်ခဲလၢာ်လီၤ. ခီပညီမ့ၢ်တန့ၢ်ဘၣ်န့ၣ် ကဘၣ်လဲၤန့ၢ်က့ၤလၢ အဝဲ December လါမး လၢ ပတဲမး เดือนธันวา နီၤ December မးန့ၣ် အဝဲ ပှၤကမၤဘၣ်ဘျီးဘၣ်ဒါန့ၢ်က့ၤအီၤန့ၣ် နီၤ ခါခါအံၤတဒူၣ်အံၤ နာ်က့ခီန့ၣ် PromptPay မ့ၢ်တအိၣ်ဘၣ်န့ၣ် ဘၣ်ဂုာ်ကျဲးစၢးလဲၤမၤလၢအချ့တဘိ နီၤ ဒီးမ့ၢ်တလဲၤမၤဘၣ်န့ၣ် နတၢ်ခွဲးတၢ်ယာ်အဝဲအံၤန့ၣ် ကလီၤတဲာ်န့ၢ်နၤ ဒီးပဒိၣ်န့ၣ်ဟ့ၣ်နၤလံနီၤ, ဆွံလီၤဝဲလၢ digital အပူၤမး လၢတၢ်လဲၤထီၣ်လဲၤထီလၢ technology အပူၤခါအံၤန့ၣ် ဒီးမၢတဲဘၣ်ကျၢၤဝဲဒၣ် ပှၤလၢအအိၣ်လၢဒူပူၤသဝီပူၤ ပှၤလၢအလိၣ်ဝံကနါသ့ၣ်တဖၣ် ဒီးပှၤလၢအကြၢးန့ၢ်ဝဲသ့ၣ်တဖၣ်န့ၣ်နီၤ လဲၤကွၢ်ဘၣ်က့ၤနတၢ် မ့တမ့ၢ်ဘၣ် မၢခိၣ်မၢနၢ် လဲၤမၤစၢၤက့ၤနၤ ဒ်သိးလၢအကဘၣ်ဘျိးဘၣ်ဒါဘၣ်လီၢ်ဘၣ်စးဝဲဒၣ်န့ၣ်တက့ၢ်နီၤ. မ့ၢ်ဝဲမ့ၢ်ဝဲ ပဒိၣ်တၢ်မၤစၢၤတၢ်ကစီၣ်တၢတခါနီၤ. တၢ်ကစီၣ်န့ၣ် အအိၣ်ခံခါနီၤ, အဲၣ်နီၢ်ကီၢ်န့ၣ်သၢခါ, အသၢခါတခါန့ၣ် ယကပဲာ်ထံနီၤဖးက့ၤ ယဆိကမိၣ်လၢတမ့ၢ်တၢ်မ့ၢ်တၢ်တီဘၣ်နီၤ. ခံခါတခါန့ၣ် ဘၣ်ဃးလၢ အပှၤဂ့ၢ်ဝီခွဲးယာ်ဒီးမ့ၢ်က့ၤ ပကတဲမးလၢ ကညီစၢဖှိၣ်ကရၢလၢကီၢ်ကၠီၣ်တဲၣ်ပူၤ အတၢ်ဖံးတၢ်မၤ တၢ်မၤစၢၤဝဲဒၣ်ပှၤကစၢၢ်ခိၣ်ဖိ ဘၣ်ဃးလၢ အိၣ်ဒီးလံာ်ဒီးလဲၢ်လၢတၢ်ဖံးအီၣ်မၤအီၣ်အလီၢ်မ့ၢ်ဂ့ၤ နကစၢ်ဟံၣ်ကစၢ်ဃီမ့ၢ်ဂ့ၤ ဘၣ်မတၤဒ်လဲၣ် ပအိၣ်ခါအံၤန့ၣ် မ့ၢ်ဝဲဒၣ်ပာ်စငွၣ်နီၤ ပဒိၣ်အတၢ်လီၢ်ခဲလၢာ်ခဲဆ့လီၤ. ဒီးတၢ်မၤစၢၤတခါအံၤန့ၣ် အဝဲဒၣ်ကဲထီၣ်ဝဲဒၣ်လံာ်တဘ့ၣ် လၢနတၢ်လီၢ်န့ၣ်အိၣ်ပှဲၤတၢ်လဲၣ် အိၣ်ပှဲၤပျၢ်လဲၣ် ပှဲၤချံလဲၣ် လၢနတၢ်ဖံးအီၣ်မၤအီၣ်လီၢ်န့ၣ် အိၣ်ပှဲၤတၢ်လဲၣ်အဃိသတးန့ၣ်နီၤ ပှၤကထုးထီၣ်န့ၢ်ဝဲဒၣ်လံာ်တဂၤတဘ့ၣ် တလိၣ်တကံမး ခီဖျိတဘ့ၣ်တဘ့ၣ်တဘ့ၣ် အတမ့ၢ်ဟီၣ်ခိၣ်လံာ်လၢ အဝဲဒၣ်ပဒိၣ်ဟ့ၣ်ဝဲလၢကိးလၢ โฉนดที่ดิน တမ့ၢ်ဘၣ်နီၤ ကဲဝဲဒၣ်တၢ်ဖံးအီၣ်မၤအီၣ်လီၢ်အီၤယၤကၠီၤဝါ နအဝဲတဂၤကၠီၤသူကၠီၤဂီၤ အတၢ်ဖံးအီၣ်မၤအီၣ်လီၢ် ဖဲးအီၣ်သံၣ်ဖဲးအီၣ်ဃုာ်တၢ်လီၢ်ဖဲန့ၣ် ဒီးကန့ၢ်ဝဲဒၣ်ဒီးလံာ်န့ၣ်တဂၤတဘ့ၣ်လီၤတံၢ်နီၤ အပိၢ်စၢ်န့ၣ် ပကတဲမးလၢဒ်သိးဝဲဒၣ်ဟီၣ်ခိၣ်လံာ်န့ၣ်လီၤ. ဘၣ်ဆၣ်သနာ်က့ တမ့ၢ်ဟီၣ်ခိၣ်လံာ်ဘၣ် မ့ၢ်တၢ်ခွဲးတၢ်ယာ်ဒီး အဝဲနတၢ်စုလီၤ ပကတဲမးတၢ်စုလီၢ်ခီၣ်ခိၣ် နဆါတန့ၢ်ဘၣ် နဟ့ၣ်လီၤနဖိနလံၤန့ၣ် တၢ်တခါအံၤန့ၣ် ပဘၣ်စံးဘျုးဝဲဒၣ် ကညီစၢဖှိၣ်ကရၢလၢကီၢ်ကၠီၣ်တဲၣ်ပူၤ ကညီစၢဖှိၣ်ကရၢလၢကီၢ်ကၠီၣ်တဲၣ်ပူၤခါခါအံၤန့ၣ် ပှၤလၢအကဲဝဲဒၣ်ပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ဝဲယသရၣ်ဖးဒိၣ်ပကိးလၢသရၣ်ကးတံၢ်နီၤ ဒီးပှၤလၢအမၤတၢ်လၢအဖီလာ်န့ၣ် အိၣ်တဘျုးဂၤ ဒီးအါန့ၢ်အန့ၣ်န့ၣ် ပကိးမးလၢ TKBC အတၢ်မၤနီၤ မၤစၢၤပှၤ အဝဲကဲဝဲဒၣ်မူလနံၣ်ထံၣ်ကရၢကရိတခါလၢဘၣ်ဃးလၢတၢ်ခွဲးတၢ်ယာ် လၢပှၤကမၤစၢၤက့ၤပှၤအဂီၢ် တၢ်ခွဲးတၢ်ယာ်လၢပကြၢးဒိးန့ၢ်န့ၣ် ပကစၢ်ဃုမ့ၢ်တသ့လဲၣ်မ့ၢ်တဘၣ်ဘၣ်န့ၣ် ကရၢကရိတဖၣ်အံၤ ကမၤစၢၤပှၤန့ၣ်လီၤ. အါန့ၢ်အန့ၣ်န့ၣ် တၢ်ကရၢကရိတခါဘၣ်ဃးလၢကညီစၢဖှိၣ်ကရၢလၢကီၢ်ကၠီၣ်တဲၣ်ပူၤန့ၣ် အတၢ်မၤန့ၣ် တမ့ၢ်ထဲလၢတၢ်မၤစၢၤက့ၤ တၢ်ခွဲးတၢ်ယာ်လၢတၢ်ဖံးအီၣ်မၤအီၣ်ကျိၤဘၣ်. ဘၣ်ဃးစ့ၢ်ကီးဒီး တၢ်ခွဲးတၢ်ယာ်လၢလံာ်ဖိလဲၢ်ဖိလၢနကဒိးန့ၢ်က့ၤလၢနကြၢးကဲထီၣ်ပှၤကီၢ်ကၠီၣ်တဲၣ်ဖိ ပတီၢ်ဖဲလဲၣ် နတကြၢးကဲထီၣ်ဘၣ် ဒီးနကဘၣ်န့ၢ်အပတီၢ်ဖဲလဲၣ်န့ၣ် အဝဲဒၣ်န့ၣ် ကညီဂ့ၢ်ဝီခွဲးယာ်တခါအံၤန့ၣ် ပကိးမးလၢ เครือข่าย နီၤ network လၢကီၢ်ကၠီၣ်တဲၣ်ပူၤန့ၣ် အဝဲမၤဝဲဒၣ်တၢ်န့ၣ် တဘျုးကပၤညါနီၤ ကွၢ်လၢ အလိၣ်တၢ်မၤစၢၤနီၤ ကီၢ်ရ့ၣ်တဘ့ၣ်တဘ့ၣ်လၢအိၣ်ဒီးပှၤကညီန့ၣ် အဝဲသ့ၣ်န့ၣ် အအိၣ်ဝဲဒၣ်ဒီးအပှၤမၤတၢ်ဖိလီၤတံၢ်လီၤဆဲးလၢကကဲထီၣ်ခၢၣ်စးနီၤ လၢကညီဖိသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ် ခဲခဲအံၤဒ်သိး ပဝ့ၢ်လၢဟ့ ကဝီၤလၢဟ့န့ၣ် ပှၤလၢအကမၤခဲးန့ၢ်တၢ်လၢပဂီၢ်တခါအံၤန့ၣ် ပကိးမးဒၣ်လၢကၠီထံကၤ ကၠီထိၣ်ကံၢ်ဖိဖါတဂၤ ထိၣ်ကံၢ်ဖိပၢ်နီၤ ပှၤဂ့ၢ်ဝီခွဲးယာ် ခံဂၤတဂၤလၢအဝဲဒၣ်လဲၤအိၣ်ဖှိၣ်ဝဲဒၣ်လၢဘျီၣ်ဝါကရူၢ်မးမးန့ၣ် ပကိးမးလၢ အဝဲကၠီဖါဃဲၤနီၤ ပကကိးမးလၢ ဖံဖါဃဲၤ အဝဲဒၣ်န့ၣ် အိၣ်ဒီးမူဒီးဒါလၢကကွၢ်ထွဲဒီးကတိစၢၤမၤစၢၤက့ၤ ကညီဖိလၢအတအိၣ်ဒီးတၢ်ခွဲးတၢ်ယာ်ဘၣ် မ့တမ့ၢ်ဘၣ် ကညီဖိလၢအဘၣ်တၢ်ဖီၣ်တၢ်စၢၤအီၤသ့ၣ်တဖၣ် လၢတၢ်ဖံးအီၣ်မၤအီၣ်အကျိၤကွၢ်တၢ်ဖဲးသံၣ်ဖဲးဃုာ် အဝဲဒၣ်န့ၣ် ကဘၣ်လူၤပိာ်ထွဲန့ၢ်က့ၤဝဲ အတၢ်ဂ့ၢ်တၢ်ကျိၤဒီးကဘၣ်တိစၢၤမၤစၢၤက့ၤဝဲ အဝဲဒၣ်အံၤ ပသးခုဒီးပစံးဘျုးဒိၣ်ကတၢၢ်ကိးဒံကိးဂၤနီၤ လီၤဆီဒၣ်တၢ် ပဝဲကၠီသရၣ်ကးတံၢ် လၢအဒုးအိၣ်ထီၣ်ဝဲကရူၢ်ကရၢတခါအံၤလၢကီၢ်ကၠီၣ်တဲၣ်ပူၤဒီး အဝဲဒၣ်ခါခါအံၤန့ၣ်နီၤ ဘၣ်တၢ်အၢၣ်လီၤအီလီၤန့ၢ်ပှၤလၢပဒိၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤန့ၣ်နီၤ ပှၤကညီဒီးတၢ်ဖဲးသံၣ်ဖဲးဃုာ်န့ၣ် မ့ၢ်တၢ်လၢအဂ့ၤန့ၣ်လီၤ. ဘၣ်လီၢ်ဘၣ်စးနီၤ ဘၣ်ဆၣ်သနာ်က့ ပကဘၣ်မၤပိာ်ထွဲဝဲဒၣ်ဒ်သိးလၢကညီ ပတဲယၤလဲၣ် တၢ်သိၣ်တၢ်သီတၢ်ဘျၢလၢ ကညီစၢဖှိၣ်ကရၢပာ်ထီၣ်န့ၢ်ပှၤ ဒီးတီၣ်ထီၣ်န့ၢ်ပှၤလၢ ထံ ထံရူၢ်ကီၢ်သဲးလၢ government အပတီၢ်ညါ ပကတဲမၤကန့ၣ်နီၤ. အဝဲနီၤ ဟီၣ်ခိၣ်လံၤတခါအံၤန့ၣ် အဝဲဒၣ်မၤဝဲဒၣ်ဆိကတၢၢ်စးပၠးဝဲဒၣ် ကၠီၣ်တဲၣ်ကိးဝဲ နၢရီၣ်နီၤ လၢသဝီတီၤပျၢ်ဒ့နီၤ ပကတဲမၤဒ်န့ၣ် ပတဲမၤလၢပပှၤတီၤပျၢ်ဒ့ဖိသ့ၣ်တဖၣ်န့ၣ် အဘူၣ်ဂ့ၤကၣ်ဂ့ၤလံမး မ့တမ့ၢ်ဟီၣ်ခိၣ်လံၤဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ်တၢ်မၤနီၣ်မၤဃါတမံၤလၢမ့ၢ်နနီၢ်ကစၢ်ဒၣ်န့ၣ်အတၢ် တမ့ၢ်ထဲသဝီတီၤပျၢ်ဒ့ဘၣ်နီၤ လၢမဲၢ်လမၢ်အတၢ်ပၢန့ၣ် အိၣ်တဘျုးတီၤညါ တဘျုးသဝီညါလၢ တၢ်ဂ့ၢ်ဒ်အံၤကဲထီၣ်ဝဲအသးလံ နီၤ မ့ၢ်စ့ၢ်ကီးတၢ်ခွဲးတၢ်ယာ်ဒီးတၢ်သးခုလၢပဝဲဒၣ်ကညီဖိသ့ၣ်တဖၣ်အဂီၢ် နီၤ ပစံးဘျုးဘၣ်က့ၤ ပှၤလၢအမၤတၢ်လၢတၢ်ဖီခိၣ်မ့ၢ်ဂ့ၤ တၢ်ဖီလာ်မ့ၢ်ဂ့ၤ ဒီးပပုၢ်ဒ့ကၢ်လံၤလၢ အဟဲမၤစၢၤပှၤသ့ၣ်တဖၣ်နီၤ ပစံးဘျုးဘၣ်သုတလၢတကၠီဘၣ် နီၤ ခီဖျိလၢသုဟ့ၣ်ဝဲဒၣ်တၢ်ခွဲးတၢ်ယာ်တခါအံၤ သုအိးထီၣ်ပမဲာ်သး ဒီးသုအိးထီၣ်ပနၢ်ဒ်သိးပကနၢ်ဟူဒ်သိးပကထံၣ် တၢ်အရ့ဒိၣ်သ့ၣ်တဖၣ်အံၤန့ၣ်လီၤ. နီၤ ခါဆူညါန့ၣ် ခိၣ်နၢ်ပဒိၣ်ပပှၢ်သ့ၣ်တဖၣ်မ့ၢ်ဟဲလီၤထံၣ်ဝဲဒၣ် ပတၢ်လီၢ်တၢ်ကျဲန့ၣ် တၢ်လီၢ်တၢ်ကျဲလၢပအိၣ်ဒီးတၢ်မၤနီၣ်မၤဃါယဲသ့ပတၢ်တန့ၢ်ဘၣ်. မ့တမ့ၢ်ဟီၣ်ခိၣ်လံၤဘၣ်နာ်က့သ့ပတၢ်တန့ၢ်ဘၣ်အံၤ ကွၢ်မး ပတၢ်အိၣ်ဒီးအံၤ အအိၣ်ပှဲၤတၢ်လီၤ ပှဲၤချံပှဲၤပျၢ်လီၤ. ဒီးတၢ်ကွဲးကဝီၤအီၤ တၢ်ဒိဝဲဒၣ်တၢ်ဂီၤန့ၣ် လၢ satellite လၢ ดาวเทียม လၢမူခိၣ်န့ၣ် မူးမူးနီၢ်နီၢ် အဝဲမ့ၢ်ဝဲဒၣ်တၢ်အဒိအတဲာ်တခါလၢကုၢ်ထီၣ်သးလၢသဝီတီၤပျၢ်ဒ့နီၤ. မ့မ့ၢ်လၢတၢ်လီၢ်ကါဃၢၤဒုးကဲထီၣ်သးတဘျုးတီၤလံ. မ့မ့ၢ်လၢပဟီၣ်ကဝီၤဒုး စးထီၣ်ဝဲဒၣ်အဆိကတၢၢ်ဖဲသဝီတီၤပျၢ်ဒ့ ဒီး ဒ်သိးတဲန့ၣ်နီၤ စံးဘျုးပခိၣ်ပနၢ်တလၢတကၠီဘၣ်. OK နီၤ တၢ်ကစီၣ်တခါအံၤန့ၣ် မ့ၢ်ဝဲဒၣ်တၢ်ကစီၣ်ခံခါမး ယတဲမ့ၢ်ကီးဘၣ်ဃးလၢ ကျိၣ်စ့လၢပဒိၣ်ကီၢ်ခိၣ်အတၢ်ဟ့ၣ်လီၤပှၤ ဒူပှၤသဝီဖိ ဒီးလၢပကညီအစၢဖှိၣ်ကရၢလၢပကိးလၢ network Karen Network ပကိးကန့ၣ်မး နာ်က့ယတသ့ၣ်ညါမံၤလီၤတံၢ်လီၤဆဲးဘၣ်. ယကကိးညီကန့ၣ် ယဆိကမိၣ်သးလၢတကမၣ်ဘၣ်လၢကီၢ်ကၠီၣ်တဲၣ်ပူၤနီၤ လီၤဆီဒၣ်တၢ်ပကဝီၤလၢဟ့န့ၣ် န့ၢ်ဝဲဒၣ်တဘျုးတီၤလံဒီး ပသဝီတီၤပျၢ်ဒ့န့ၣ် မ့ၢ်တၢ်အဆိကတၢၢ်လၢပဂီၢ်န့ၣ်လီၤ. ဒီးတၢ်ကစီၣ် အသၢမံၤတမံၤ မ့ၢ်ဝဲဒၣ်တၢ် ယတနာ်အီၤဘၣ်နီၤ တၢ်လိၣ်ဝံကးနါနီၤ ဖျါလီၤဝဲဒၣ်လၢ TikTok အပူၤ ယတနာ်ဘၣ်နီၤ. ယဆိကမိၣ်ယဟးဃုကွၢ်လၢတၢ်ကစီၣ်သန့ဖးဒိၣ်န့ၣ် အတပာ်ဖျါထီၣ်ဝဲနီတတီၤဘၣ်. မ့မ့ၢ်ဧါတမ့ၢ်ဧါဒုးတဲတဘၣ်ဘၣ် နာ်က့ယကတဲလိာ်ကွဲးဝဲတစဲးဖိ ဒ်သိးလၢကွဲးဝဲအသိးနီၤ တဲဝဲဒၣ်ဒ်အံၤ တၢ်ကစီၣ်ကိၢ်ကိၢ်လၢၤလၢၤလီၤ တဲဝဲဒၣ်နီၤ. တဲဝဲဒၣ်လၢလိၣ်လၢပာ်န့ၣ် ဆဲးလီၤဝဲအမံၤနီၤ တဲဝဲဒၣ် ဒီး ပကိးမးလၢ ယတတဲခဲလၢာ်ဘၣ်နီၤ မ့ၢ်တၢ်သိၣ်တၢ်သီ ယမ့ၢ်ဖးလၢယိၤကျိာ်တခဲကီး မ့တမ့ၢ်တၢ်မ့ၢ်တၢ်တီဘၣ်ဒီး ကကမၣ်ဘၣ်ဖုးနီၤ တဲဝဲဒၣ်လၢဆဲးလီၤမံၤလၢ အဝဲကပတုာ်ကွံာ်ဝဲပဒိၣ် government တဖုအံၤအတၢ်ဖံးတၢ်မၤ ဒီးကဘၣ်တၢ်ဃုယွဲထီၣ်က့ၤ ခိၣ်နၢ်လၢအသီတဘျီ လၢကီၢ်ကၠီၣ်တဲၣ်အပူၤဒီတဘ့ၣ်န့ၣ်လီၤ. ယဆိကမိၣ်သးလၢတမ့ၢ်ဘၣ်. မ့မ့ၢ်န့ၣ် တၢ်ကစီၣ်သန့ဖးဒိၣ်န့ၣ် ကဘၣ်တဲလီၤဝဲလံ နီၤ ပှၤအိၣ်ဒီးပှၤသူၣ်ထီၣ်တၢ်ကစီၣ်လၢတမ့ၢ်တတီဘၣ်န့ၣ် အိၣ်တဒူၣ်တဲဝဲဒၣ်နီၤ. အဃိသတးန့ၣ်နီၤ ပှၤလၢအတူၢ်လိာ်ခီၣ်ဆၢတၢ် ဒီးအၢၣ်လီၤအီလီၤတၢ်ဂ့ၢ်တခါန့ၣ် တဲဝဲဒၣ်မ့ၢ်သုးခိၣ်ဖးဒိၣ်တဂၤ ယတတဲမံၤလၢၤဘၣ်. ယဆိကမိၣ်သးလၢတမ့ၢ်ဘၣ်. မ့မ့ၢ်တပှၢ်တၢၢ်န့ၣ် ယဟဲတဲဘၣ်ဒီပုၢ်ဝဲၢ်လၢ အဝဲဒၣ်ခဲကီးတချံးဒီးနီၤ တဲဝဲ ဘၣ်ဟ့ၣ်လီၤက့ၤတၢ်စိတၢ်ကမီၤဆူပှၤထံဖိကီၢ်ဖိ ဒ်သိးလၢကဃုထၢထီၣ်က့ၤခိၣ်နၢ် ဒ်သိးလၢအကစၢ်တၢ်ဘၣ်သးန့ၣ်လီၤ. တၢ်တခါအံၤ ဒ်သိးယတဲန့ၣ်လီၤ တၢ်ကစီၣ်တခါ ယတအဲၣ်နာ်အီၤဒိၣ်ဒိၣ်ဘၣ် ဘၣ်မနုၤလဲၣ် ယဃုလၢတၢ်ကစီၣ်သန့ယတထံၣ်ဘၣ်. မ့မ့ၢ်တပှၢ်တၢၢ်ဒီး မ့ၢ်တၢ်လၢအဂ့ၤတဘိက့ၤ ဒီးတမ့ၢ်တၢ်လၢအဂ့ၤတဘၣ် အတဂ့ၤဘၣ်စ့ၢ်ကီးတဘိစ့ၢ်ကီးန့ၣ်လီၤ. အဝဲမ့ၢ်ကတဲမးတၢ်ကစီၣ်ခံခါလီၤနီၤ အဝဲသၢခါတခါဒီးမ့ၢ် ပတဲယလဲၣ် ဟဲတဲပၠးဒီပုၢ်ဒီဝဲၢ်တလီၤတံၢ်ဒံးဘၣ်. မၤမၤတၢ်ကစီၣ်ခံခါဒီး တၢ်ပဲာ်ထံနီၤဖး အတၢ်ကစီၣ်ခံခါလၢကီၢ်ကၠီၣ်တဲၣ်ပူၤ ဘၣ်ဃးလၢ ယိၤအပဒိၣ်ကီၢ်ခိၣ်ဟ့ၣ်လီၤပှၤထံဖိကီၢ်ဖိစ့လံနီၤ, ဒီးဆွံလီၤဝဲတန့ၢ်ဘၣ်န့ၣ် အိၣ်တနီၤ ဒ်သိးယတဲန့ၣ်နီၤ, ဒီးခံခါတခါန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢပကညီအ network လၢကီၢ်ကၠီၣ်တဲၣ်ပူၤ လီၤဆီဒၣ်တၢ်လၢကဝီၤလၢဟ့ၣ်နီၤ မၤစၢၤပှၤ ပကတဲမးလၢကီၢ်ကၠီၣ်တဲၣ်ပူၤညါနီၤ, မၤစၢၤပှၤလၢတၢ်မၤနီၣ်မၤဃါက့ၤ တၢ်ဖံးအီၣ်မၤအီၣ်လီၢ်ဒီးတၢ်အိၣ်တၢ်ဆိးအလီၢ်, ပအိၣ်ဒီးပတၢ်အုၣ်သး လီၤတံၢ်လီၤဆဲး, ဒီးယသရၣ်တဂၤန့ၣ် ယတတဲမံၤဘၣ်နီၤ, တဲယၤလၢ လံာ်တခါအံၤမ့ၢ်အိၣ်ဘျီန့ၣ် နကလဲၤပှ့ၤလိၣ်ပှ့ၤကါန့ၣ် နသူအီၤသ့နီၤ, နကလဲၤဟံးလိၢ်စ့လၢ bank သ့ၣ်တဖၣ်န့ၣ် နလံာ်တဘ့ၣ်မ့ၢ်အိၣ်န့ၣ် ကမ့ၢ်တၢ်အုၣ်ကီၤလၢနဂီၢ်ဒီးမၤစၢၤနၤသ့ဖးဒိၣ်ညါန့ၣ်လီၤ. ကတဲမၤဒ်အံၤနီၤ. ကဲ အိၣ်ဆူၣ်အိၣ်ချ့, ဘ့ၣ်မုၢ်ကုၢ်ဖှံလဲၤထီၣ်လဲၤထီ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤဖီတၢၣ်, မ့ၢ်တၢ်ဆၢဂ့ၤဘၣ်ဂိၤမီၣ်တကိးကညီဖိကိးဂၤဒဲး, ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.